ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပချုးန့ၢ်ကဒီးခရံာ်ဖိဟံၣ်ဖိဃီဖိနွံလၢတနံၤညါအံၤ, ဒီးမ့ၢ်တၢ်ဆိၣ်ဂ့ၤဖးဒိၣ်လၢပဂီၢ်လီၤ. ပမ့ၢ်တန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ကစၢ်ယွၤလၢတၢ်လုၢ်ဟံၣ်စီဆှံဘၣ်ဆၣ်ဒီးလၢကလံၤကျါဒ်အံၤ, ပကမၤလိဘၣ်ယွၤကလုၢ်ကထါ လၢခရံာ်ဖိဟံၣ်ဖိဃီဖိအမုၢ်နံၤအံၤနီၤ, မ့ၢ်တၢ်ဆိၣ်ဂ့ၤဖးဒိၣ်လၢအလီၤဆီအဃိဒီးအလီၢ်အိၣ်လၢ ပဝဲခရံာ်ဖိအံၤဒူၣ်ဃီထၢ ပှၤစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲး, ပကစံးဘျုးက့ၤကစၢ်ယွၤလၢမုၢ်တနံၤအံၤန့ၣ်လီၤ. တနံၤညါအံၤန့ၣ်နီၤ, ဒ်ခိဝံၡၢၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ ပာ်လီၤဝဲအသိးန့ၣ်နီၤ, တၢ်တိာ်ထူတၢ်ဂ့ၢ်မိၢ်ပှၢ်န့ၣ်စံးဘၣ်ပှၤလၢ ဂုာ်ဟံးန့ၢ်တၢ်ခွဲး, ဂုာ်ဟံးန့ၢ်ခွဲးယာ်ဂ့ၤလၢယွၤဟ့ၣ်ပှၤ, ဒီးကျဲးစၢးမၤသပှၢ်နီၤ. ဂုာ်ဟံးန့ၢ်ခွဲးယာ်ဂ့ၤလၢယွၤဟ့ၣ်ပှၤ, ဒီးကျဲးစၢးမၤသပှၢ်နီၤ. ပှၤကွဲးလံာ် ပှၤကွဲးတၢ်စံၣ်တဲၤတဲလီၤမ့ၢ်ဝဲသရၣ်မုၣ်သတိၣ်ဖီ, ဒီးတၢ်စံၣ်တဲၤတဲလီၤတၢ်ဂ့ၢ်အံၤန့ၣ် ယဟံးန့ၢ်က့ၤအီၤတနီၤ, ဒီးယကတဲက့ၤလၢတၢ်ဆိကမိၣ်တနီၤန့ၣ်လီၤ. တၢ်ခွဲးတၢ်ယာ်အဂ့ၤန့ၣ် ဟဲလၢကစၢ်ယွၤ, တၢ်ခွဲးတၢ်ယာ်အဂ့ၤ, တၢ်ခွဲးတၢ်ယာ်ခဲလၢာ်န့ၣ် ဟဲလၢကစၢ်ယွၤမ့ၢ် တၢ်ခွဲးတၢ်ယာ်ဝဲအံၤအပူၤန့ၣ် ပအိၣ်စ့ၢ်ကီးဒီးပမူဒါသ့ၣ်တဖၣ် အဝဲစ့ၢ်ကီးမ့ၢ်တၢ်လၢပဘၣ်သ့ၣ်ညါအီၤ, ဒီးခီဖျိလၢတၢ်ခွဲးတၢ်ယာ်အဝဲအံၤအပူၤန့ၣ်နီၤ, ပမၤလၢပှဲၤပမူဒါအဃိဒီး အဝဲန့ၣ်ကဟဲစိာ်ဃုာ်န့ၢ်ပှၤလၢတၢ်န့ၢ်သါန့ၣ်လီၤ. တမ့ၢ်တၢ်ကလီကလီဘၣ်, တမ့ၢ်တၢ်လၢအတကဲဘျုးကဲဖှိၣ်ဘၣ်, မ့ၢ်တၢ်လၢအအိၣ်ဒီးအလုၢ်အပှ့ၤ, ဒီးမ့ၢ်တၢ်လၢကဟဲစိာ်န့ၢ်ပှၤတၢ်န့ၢ်သါ ဖဲလၢပမၤလၢပှဲၤပမူပဒါလၢတၢ်ခွဲးတၢ်ယာ်အံၤအပူၤန့ၣ်လီၤ. ဘၣ်ဆၣ်ဒီးတနံၤညါအံၤန့ၣ်နီၤ, ယအဲၣ်ဒိးတဲတၢ်မနုၤလဲၣ်န့ၣ်, တၢ်လၢတၢ်ခွဲးတၢ်ယာ်န့ၣ်နီၤ, ပဝဲတနီၤနီၤ ပဆိကမိၣ်အီၤဒ်အမ့ၢ် တၢ်သူၣ်ခုသးခု, တၢ်မုာ်တၢ်ပၢၤ, တၢ်ခွဲးတၢ်ယာ်တခါန့ၣ် ပဆိကမိၣ်ဒ်လၢအဂ့ၤတကပၤခဲလၢာ်လီၤ. ကအိၣ်ဒီးတၢ်သူၣ်ခုသးခုလီၤ, ကအိၣ်ဒီးတၢ်မုာ်တၢ်ပၢၤလီၤ, ကအိၣ်ဒီးတၢ်သူၣ်ပိၢ်သးဝးလီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် ပကထံၣ်ဘၣ် တၢ်ခွဲးတၢ်ယာ်အါတက့ၢ်သ့ၣ်တဖၣ်န့ၣ် ဟဲလၢတၢ်ကီတၢ်ခဲအပူၤ, ဟဲလၢ ပကတဲဒ်လဲၣ် တၢ်ကတံာ်ကတူာ်အပူၤ, ပမ့ၢ်ကွၢ်က့ၤယွၤအခ့အပှၤလိၤ ပှၤစီဆှံသ့ၣ်တဖၣ်, ဒ်မ့ၢ်စီၤဒၤနံးယ့လးသ့ၣ်တဖၣ်, စီၤယိၤသးသ့ၣ်တဖၣ်, စီၤမိၤၡ့သ့ၣ်တဖၣ်, အဝဲသ့ၣ်ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်လီၤ. ဘၣ်ဆၣ်ဒီး လၢတၢ်ကီတၢ်ခဲအပူၤလၢအဝဲသ့ၣ်ဘၣ်ဂုာ်ဆူၣ်ပျိဆူၣ်, တမ့ၢ်လၢတၢ်မုာ်တၢ်ပၢၤတၢ်သူၣ်ဖှံသးညီ, တဘျီန့ၣ်လဲၤဘျ့လၢထါအသီၣ်ဒ်န့ၣ်ဘၣ်. မ့ၢ်တခီန့ၣ် အဝဲသ့ၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်တၢ်ကတံာ်ကတူာ်အပူၤန့ၣ် ဘၣ်ဂုာ်ဟံးန့ၢ်ဝဲဒၣ် တၢ်ခွဲးတၢ်ယာ်ဘၣ်မၤလၢပှဲၤဝဲမူဒါသ့ၣ်တဖၣ်န့ၣ်လီၤ. အဃိဒီးန့ၣ် တနံၤညါအံၤန့ၣ် ပဝဲခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢပကပာ်သူၣ်ပာ်သးလၢ တၢ်ခွဲးတၢ်ယာ်တနီၤနီၤန့ၣ် ဟဲဝဲလၢတၢ်ကီတၢ်ခဲအပူၤ, တၢ်ကတံာ်ကတူာ်အပူၤ, ဒီးတၢ်တမုာ်တလၤအပူၤသ့ၣ်တဖၣ်အိၣ်ဝဲအဃိဒီး ပကဘၣ်ဂုာ်ဟံးန့ၢ်အီၤ ပကဘၣ်မၤလၢပှဲၤပမူဒါမ့ၢ်တၢ်လၢအကီစ့ၢ်ကီးန့ၣ်လီၤ. အဃိဒီးန့ၣ် ယအဲၣ်ဒိးဟ့ၣ်တၢ်အဒိတနံၤအံၤလၢ လံာ်စီဆှံပူၤဒ်ဖၢမုၢ်ကၢၢ် ပသရၣ်လၢအပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လၢ လံာ် 1 ၡမူၤအ့လးအဆၢဒိၣ် 1 အဆၢဖိ 1, 2 ပူၤန့ၣ်လီၤ. ဟံၣ်ဖိဃီဖိတဒူၣ်လီၤ. အဝဲသ့ၣ်တဖၣ်န့ၣ် အဂံၢ်ဆူၣ်ဘါဆူၣ်, မ့ၢ်ခရံာ်ဖိဟံၣ်ဖိဃီလၢ ဖိလၢအဂံၢ်ဆူၣ်ဘါဆူၣ်လီၤ. ဘၣ်ဆၣ်ဒီး အတၢ်အိၣ်မူတလဲၤဘျ့လၢထါအသီၣ်ဘၣ်. အတၢ်အိၣ်မူတဒါလီၤအသးထဲဖီဝါကစှၤဘၣ်. အတၢ်အိၣ်မူတၢ်လဲၤခီဖျိန့ၣ် အိၣ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ မဲာ်ထံမဲာ်နိ ကလံၤမုၢ်တွၤသ့ၣ်တဖၣ်လီၤ. ဘၣ်ဆၣ်ဒီး ဒ်ခရံာ်ဖိဟံၣ်ဒူၣ်ဃီဆၢတဒူၣ်အသိးန့ၣ် မၤလၢပှဲၤအမူဒါဒ်လဲၣ်. တၢ်ခွဲးတၢ်ယာ်အဂ့ၤလၢကစၢ်ယွၤဟ့ၣ်အီၤ လၢတၢ်ကီတၢ်ခဲအပူၤန့ၣ် ဂုာ်ဟံးန့ၢ်ဝဲဒ်လဲၣ်န့ၣ် ပကမၤလိသကိးအီၤလၢတနံၤညါအံၤန့ၣ်လီၤ. ဒ်လံာ်စီဆှံတၢ်ဘၣ်ထွဲအသိး ဟံၣ်ဖိဃီဖိတဒူၣ်အံၤ အဟံၣ်ခိၣ်ဃီခိၣ်န့ၣ် မ့ၢ်ဝဲဒၣ်စီၤအ့လကၤနၤ, ဒီးအဝဲမ့ၢ်ပှၤအ့ဖြဲၣ်ဖိအဒူၣ်, ဒီးလံာ်စီဆှံပာ်ဖျါထီၣ်န့ၢ်ပှၤ ဆၢသွဲၣ် 4 စိၤဖဲအံၤန့ၣ် အပၢ်, အဖု, အဖုဖးဒိၣ်, ဒီးအီၤလွံၢ်စိၤ, အဝဲအိၣ်လၢဝ့ၢ်ရၤမါန့ၣ်လီၤ. အါန့ၢ်အန့ၣ်န့ၣ် တၢ်လၢအလီၤဆီတခါတၢ်မနုၤလဲၣ်န့ၣ် အဝဲန့ၣ် လံာ်စီဆှံတဲဘၣ်ပှၤလၢ မ့ၢ်ပှၤတဂၤလၢအမါအိၣ်ခံဂၤန့ၣ်လီၤ. အဃိဒီးန့ၣ် ဟံၣ်ဖိဃီဖိတဒူၣ်အံၤန့ၣ် ကလဲၤဘျ့လၢထါအသီၣ်ဧါ တလဲၤဘျ့လၢထါအသီၣ်ဧါန့ၣ် ပနၢ်ပၢၢ်သ့လီၤ. အမါအိၣ်ခံဂၤ, နီၢ်ဃၣ်နါဒီးနီၢ်ပနံနါ ဒီးနီၢ်ဃၣ်နါန့ၣ် အဖိတအိၣ်နီတဂၤဘၣ်, အဝဲမ့ၢ်ပှၤတူၢ်ဖိလီၤ. အဃိဒီး အဝဲအံၤမ့ၢ်စ့ၢ်ကီးတၢ်ကီတၢ်ခဲတခါလၢဟံၣ်ပူၤဃီပူၤ, မ့ၢ်စ့ၢ်ကီးတၢ်ဂ့ၢ်လၢအကီတခါလၢဟံၣ်ပူၤဃီပူၤန့ၣ်လီၤ. မ့မ့ၢ်နီၢ်ပနံနါန့ၣ် အဖိအိၣ်အါမးလီၤ. အဃိဒီးဟံၣ်ဖိဃီဖိတဒူၣ်အံၤန့ၣ် အတၢ်အိၣ်မူအတၢ်အိၣ်သး အဟံၣ်ဖိဃီဖိအိၣ်အပိစံအဝဲလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ဂုာ်ဟံးန့ၢ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်အီၤ ဖဲတၢ်ကီတၢ်ခဲအဆၢကတီၢ်န့ၣ် ဂုာ်ဟံးန့ၢ်ဝဲလၢကျဲဒ်လဲၣ်န့ၣ် တနံၤညါအံၤ ပကမၤလိအီၤလၢ တၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် ဟံၣ်ဖိဃီဖိတဒူၣ်အံၤ အိၣ်ဒီးတၢ်ထုကဖၣ်သပှၢ်ပှၢ်ဖဲလၢဟီၣ်ခိၣ်ကလံၤမုၢ်ဆူၣ်အခါ, အိၣ်ဒီးတၢ်ထုကဖၣ်သပှၢ်ပှၢ် ဖဲလၢဟီၣ်ခိၣ်ကလံၤမုၢ်ဆူၣ်အခါ, ကလံၤမုၢ်ဆူၣ်ဝဲအံၤန့ၣ်န့ၣ် ဟဲစးထီၣ်အသးဖဲလဲၣ်. ဟဲစးထီၣ်အသးလၢနီၢ်ဃၣ်နၢ်အဖိတအိၣ်လီၤ. စိၤဆၢကတီၢ်ဖဲန့ၣ်န့ၣ် ပှၤအဖိမ့ၢ်တအိၣ်, ပိာ်မုၣ်တဂၤအဖိမ့ၢ်တအိၣ်န့ၣ် ပနၢ်ဟူညီနုၢ်လီၤ. ဘၣ်တၢ်ဒုၣ်ဒွဲၣ်စံးအၢ ကတိၤဆါဒုၣ်ဒွဲၣ်ပယွဲအီၤ, ပိာ်မုၣ်တဂၤအံၤန့ၣ် ကဘၣ်လဲၤခီဖျိကွၢ်ဆၢၣ်မဲာ် တူၢ်ဘၣ်တၢ်နးတၢ်ဖှီၣ်အကလုာ်ကလုာ်မျိုးမျိုးလၢအတၢ်မ့ၢ် မါတဂၤအပူၤလီၤ. အါန့ၢ်အနံၣ်န့ၣ် အဝဲအတၢ်တူၢ်ဘၣ်ခီၣ်ဘၣ်ဝဲန့ၣ်န့ၣ် ဟဲဒိၣ်ထီၣ်အါထီၣ်ဝဲ, ဟဲဆူၣ်ထီၣ်ဝဲဖဲအဆၢကတီၢ်မတၤလဲၣ်န့ၣ်, ဖဲလၢစီၤအ့လကၤနၤဟံးန့ၢ်အမါအသီတဂၤလၢအမ့ၢ်နီၢ်ပနံနါန့ၣ်လီၤ. ဘၣ်မနုၤအဃိ စီၤအ့လကၤနၤ ဘၣ်ဟံးန့ၢ်အမါအသီတဂၤလဲၣ်. စိၤဆၢကတီၢ်ဖဲန့ၣ်န့ၣ် တၢ်အိၣ်မူကရူၢ် society န့ၣ် တူၢ်လိာ်ဝဲဒၣ်ပိာ်ခွါတဂၤလၢ ကဟံးန့ၢ်အမါခံဂၤသၢဂၤဒ်န့ၣ်လီၤ. အဝဲန့ၣ် society တူၢ်လိာ်ပာ်စၢၤ, အဃိဒီး နီၢ်ဃၣ်နၢ်လၢတၢ်သးခးအပူၤဘၣ်တူၢ်လိာ်ဝဲလီၤ. မ့ၢ်လၢတၢ်အိၣ်မူကရူၢ်တူၢ်လိာ်အဃိဒီး ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်ဒ်န့ၣ် တၢ်အိၣ်ဒီးမါဝၤအါဂၤအံၤန့ၣ် အိၣ်အါကံလီၤ. ဘၣ်ဆၣ်ဒီး မ့မ့ၢ်ကစၢ်ယွၤအတၢ်ပညိၣ်အတၢ်တိာ်ပာ်လၢတၢ်တ့လီၤပာ်လၢအခီၣ်ထံးန့ၣ် မ့ၢ်ဒၣ်မါတဂၤဝၤတဂၤလီၤ. အဝဲန့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ဖဲန့ၣ် ပကထံၣ်ဘၣ်နီၢ်ဃၣ်နၢ်အတၢ်သးဖှီၣ်ဝဲန့ၣ်န့ၣ် ဟီၣ်ခိၣ်ကလံၤမုၢ်ဝဲန့ၣ်န့ၣ် ဆူၣ်ထဲလဲၣ်န့ၣ် အဝဲထးတူၢ်ဘၣ်ဝဲအသီတဆီန့ၣ် မ့ၢ်တၢ်မနုၤလဲၣ်န့ၣ် ဖဲလၢအဝဲကဲ မါတဂၤ ဒီးအဝၤဟံးန့ၢ်အမါအသီတဂၤအဆၢကတီၢ်န့ၣ် ဖဲလၢမါအသီတဂၤအိၣ်ဒီးဖိသ့ၣ်တဖၣ်, ဖိသ့ၣ်တဖၣ်ဟဲအိၣ်ဖျဲၣ်ထီၣ်တဂၤဘၣ်တဂၤအဆၢကတီၢ်န့ၣ် အဝဲဘၣ်ထးတူၢ်ကဒီးတၢ်အသီတခါလၢအမ့ၢ်ဝဲဒၣ် တၢ်ဒုၣ်ဒွဲၣ်စံးအၢအီၤဘူးဘူးတံၢ်တံၢ်လၢအခီၣ်ထံးကိးနံၤဒဲးလၢအဟံၣ်ပူၤလီၤ. အဝဲအံၤန့ၣ် ပဆိကမိၣ်သ့လီၤ. နကဲပှၤကညီန့ၣ် နတၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်ဒီးနတၢ်ဂံၢ်စၢ်ဘါစၢ်အံၤန့ၣ် နမ့ၢ်ဂုာ်ကျဲးစၢးအခါ ပှၤမ့ၢ်နၢ်ပၢၢ်စၢၤနၤန့ၣ် နလဲၤခီဖျိအညီလီၤ. ဘၣ်ဆၣ်ဒီး နတၢ်ဂံၢ်စၢ်ဘါစၢ်ဝဲအံၤန့ၣ် ပှၤမ့ၢ်ဆီၣ်တံၢ်ယီၢ်ဘၢနၤ ပှၤမ့ၢ်ဒုၣ်ဒွဲၣ်နၤန့ၣ် မ့ၢ်တၢ်လၢအကီအခဲအဃိဒီး နီၢ်ဃၣ်နၢ်ဘၣ်တူၢ်တၢ်ကီကီခဲခဲလီၤ. ဟီၣ်ခိၣ်ကလံၤမုၢ်ဆူၣ်ဒိၣ်မးလီၤ. ဘၣ်တနံၤဖဲလၢအဝဲသ့ၣ်လဲၤဆူၡံလိၤ, လဲၤဆူၡံလိၤ ဒီးလဲၤဘူၣ်ထီၣ်ဘါထီၣ် လဲၤလုၢ်ထီၣ်ပာ်ထီၣ်တၢ်အခါန့ၣ် နီၢ်ဃၣ်နၢ်န့ၣ်ဟီၣ်လီၤ. မဲာ်ထံတသူလီၤလၢၤဘၣ်. ဒီးကဲထီၣ်တၢ်သးဘၣ်တံာ်တာ်လၢစီၤအ့လကၤနၤအဂီၢ်လီၤ. ဖဲန့ၣ်လံာ်စီဆှံပာ်ဖျါန့ၢ်ပှၤမ့ၢ်နီၤ တၢ်အိၣ်ထဲတၢ်သံကွၢ်, စီၤအ့လကၤနၤသံကွၢ်နီၢ်ဃၣ်နၢ်, ဘၣ်မနုၤနဟီၣ်လဲၣ်, ဘၣ်မနုၤနတအီၣ်တၢ်လဲၣ်, ဘၣ်မနုၤနမဲာ်လီၤသပှၢ်လဲၣ်. အိၣ်ထဲတၢ်သံကွၢ်တူၢ်ရဲၣ်လီၤအသးလီၤ. နီၢ်ဃၣ်နၢ်တစံးဆၢတၢ်သံကွၢ်နီတဘီဘၣ်. စံးဆၢဝဲတကဲဘၣ်. လၢအဝဲအဂီၢ်န့ၣ် ဟီၣ်ခိၣ်ကလံၤမုၢ်ဆူၣ်နးမးလီၤ လၢဟံၣ်ဖိဃီဖိတဒူၣ်အံၤအပူၤန့ၣ်. ဘၣ်ဆၣ်သနာ်က့ဒီး ကလံၤမုၢ်ဆူၣ်အဝဲအံၤန့ၣ် ဆီၣ်အီၤဆူလဲၣ်. ထံၣ်ဘၣ်လၢ ကလံၤမုၢ်ဆူၣ်အဝဲအံၤန့ၣ် ဆီၣ်အီၤလၢကလဲၤနုာ်လၢယွၤအဟံၣ်ပူၤ, ကဃ့ဘါထုကဖၣ်တၢ်လၢတၢ်သူၣ်ကွၢ်သးလီၤ လၢသးဒီတဖျၢၣ်ညါ အိၣ်ဒီးမဲာ်ထံမဲာ်နိ တၢ်ဆီၣ်လီၤသးနီၢ်နီၢ်လီၤ. အဝဲအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်မိၢ်ပှၢ်တခါ, တၢ်ခွဲးတၢ် ယၤလၢကဟဲန့ၣ်တဟဲလၢ ပကတဲလၢတၢ်မုာ်တၢ်ခုၣ်တၢ်သူၣ်ဖှံသးညီအပူၤဘၣ်, ဟဲလၢတၢ်ကီတၢ်ခဲတၢ်ကိၢ်တၢ်ဂီၤအပူၤလီၤနီၢ်ဃါနၤ ပမ့ၢ်ဘၣ်စံးန့ၣ် အဝဲဂုာ်ဟံးန့ၢ်ဝဲဒၣ် တၢ်ခွဲးတၢ်ယာ်လၢမ့ၢ်ဟီၣ်ခိၣ်ကလံၤမုၢ်ဆူၣ်တခါအံၤန့ၣ် ခီဖျိလၢတၢ်ထုကဖၣ်သပှၢ်ပှၢ်န့ၣ်လီၤ. ပမ့ၢ်ကွၢ်က့ၤလၢ လံာ် 1 ၡမူၤအ့လး အဆၢဒိၣ် 1 အဆၢဖိ 10, 12 ပာ်ဖျါန့ၣ် နီၢ်ဃါနၤအသူၣ်ကိၢ်အသးဂီၤ ဘါထုကဖၣ်တၢ် အမဲာ်ထံလီၤနးမး ဒီးဘါထုကဖၣ်တၢ်အါအါကလဲာ်လီၤ. အဝဲန့ၣ် လံာ်ယၤကိာ် 5:16 စံးဘၣ်ပှၤလၢတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. ဖဲဟီၣ်ခိၣ်ကလံၤမုၢ်ဆူၣ်ခါန့ၣ် ဟံၣ်ဖိဃီဖိသ့ၣ်တဖၣ် အိၣ်ဒီးတၢ်ထုကဖၣ်သပှၢ်ပှၢ်န့ၣ်လီၤ. တၢ်ခံမံၤတမံၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နီၢ်ဒီမါခံဂၤအဲၣ်လီၤအသးလီၤ. အဲၣ်လီၤ တၢ်အဲၣ်အိၣ်လၢဟံၣ်ပူၤလီၤ. ဒ်သိးဖဲမုၢ်ကပသးဝံၣ်တၢ် ဖဲတၢ်အဲၣ်အိၣ်လၢဟံၣ်ပူၤန့ၣ် တၢ်ခဲလၢာ်ဃံလၤလီၤ. စီၤအ့လကါနၤ ဟံးန့ၢ်မါသီ နီၢ်ဃါနၤတူၢ်ဘၣ်တၢ်နးနးကျံၤကျံၤလီၤ. ဘၣ်ဆၣ် ပတနၢ်ဟူဘၣ်လၢနီၢ်ဃါနၤကဒူးကဒ့ၣ်တၢ်လၢအဝၤအလိၤဘၣ်. အဝဲအသးဘၣ်ဖှီၣ်ဒၣ်လၢတၢ်ဒုၣ်ဒွဲၣ်သ့ၣ်တဖၣ်အဃိလၢ အဝဲတတီၣ်ထီၣ်တၢ်ကမၣ်လၢအဝၤအလိၤလၢ နဟံးန့ၢ်နမါအသီအဃိန့ၣ် ပှၤဒုၣ်ဒွဲၣ်ယၤသ့ၣ်တဖၣ်န့ၣ် အါထီၣ်လၢဟံၣ်ပူၤန့ၣ် ယဘၣ်တူၢ်တၢ်နးထီၣ် အဝဲတတဲအဝၤဒ်န့ၣ်နီတစုဘၣ်. ဒ်န့ၣ်အသိး စီၤအ့လကါနၤစ့ၢ်ကီးန့ၣ် အတၢ်အဲၣ်တစှၤလီၤလၢနီၢ်ဃါနၤအဖီခိၣ်ဘၣ်. နီၢ်ဃါနၤအဖိတအိၣ်ဘၣ်. ဘၣ်ဆၣ်ဒီး အဝဲဟံးန့ၢ်အမါသီဘၣ်ဆၣ်ဒီး အဝဲအတၢ်အဲၣ်လၢအိၣ်လၢအပူၤန့ၣ် တဆီတလဲလၢနီၢ်ဃါနၤအဖီခိၣ်ဘၣ်. ဖဲလၢနီၢ်ဃါနၤတအီၣ်ဒၣ်အဆၢကတီၢ်န့ၣ် အဝဲသ့ၣ်ညါဝဲ. ဖဲလၢနီၢ်ဃါနၤအမဲာ်ထံလီၤအဆၢကတီၢ်န့ၣ် အဝဲထံၣ်ဝဲ. ဖဲလၢနီၢ်ဃါနၤအမဲာ်လီၤသပှၢ်န့ၣ် အဝဲဖးဝဲဘၣ်. မ့ၢ်ပိာ်ခွါတဂၤလၢ ကွၢ်ဝဲဒၣ်အမါအမဲာ်မ့ၢ်နီၤ, ပကတဲဒ်လဲၣ်, သးခုဧါ, သးအုးဧါ, သးဘၣ်ဖှီၣ်ဧါ, အဝဲန့ၣ်န့ၣ် အဝဲဖးဝဲဒၣ်တၢ်အဆၢသ့ၣ်တဖၣ်ထီဘိလၢအမါအမဲာ်လိၤလီၤ. အဝဲန့ၣ် ပဝဲခရံာ်ဖိဟံၣ်ဒူၣ်ဃီထၢ အါတက့ၢ်န့ၣ် ပမၤတထီၣ်ဘးဘၣ်. ဒ်သိးယၤစိၤ ယဝၤအမဲာ်လိၤ တၢ်မနုၤအလွဲၢ်သ့ၣ်တဖၣ် အိၣ်လဲၣ်န့ၣ် တဘျီယတသ့ၣ်ညါဘၣ်. ယဝၤမံမုၢ်တန့ၢ်လဲၣ် ယတသ့ၣ်ညါဘၣ်. ယဝၤအီၣ်မ့ၤချုးဧါ တအီၣ်မ့ၤတချုးဧါလဲၣ် တဘျီခီယတသ့ၣ်ညါဘၣ်. အဝဲန့ၣ် ပတၢ်လီၤတူာ်လီၤကာ်အိၣ်ဝဲအါမးလၢပတၢ်ဘၣ်ထွဲအပူၤလီၤ. ဘၣ်ဆၣ်ဒီး ပထံၣ်ဘၣ်လၢစီၤအ့လကါနၤ အမါဟီၣ်လဲၣ်ထံၣ်ဝဲအမဲာ်ထံသ့ၣ်တဖၣ် အမါအမဲာ်လီၤသပှၢ် ဒၣ်လဲာ်န့ၣ်ထံၣ်ဘၣ်ဝဲ နဘၣ်မနုၤလဲၣ်, ဘၣ်မနုၤလဲၣ်, နတအီၣ်တၢ်. လၢခံကတၢၢ်န့ၣ် အဝဲကတိၤဟ့ၣ်ဂံၢ်ဟ့ၣ်ဘါဝဲဒ်လဲၣ်န့ၣ်, ယဂ့ၤန့ၢ်ဖိခွါဆံဆၢၣ်ဂၤလၢနဂီၢ်တမ့ၢ်ဘၣ်. အဝဲမ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါလီၤ. နဖိမ့ၢ်တအိၣ်နာ်က့န့ၣ်ယအိၣ်, ယမ့ၢ်ပှၤလၢနဂီၢ် လၢတၢ်ခဲလၢာ်န့ၣ် ယမ့ၢ်နဂီၢ်လီၤ. နအဲၣ်ဒိးသးလီတၢ်မနုၤလဲၣ် ယကမၤန့ၢ်နၤ, တၢ်လၢဖိခွါတဂၤမၤသ့န့ၣ် ယမၤသ့. ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ်, ယဂ့ၤန့ၢ်ဖိခွါဆံဆၢၣ်ဂၤလၢနဂီၢ်တမ့ၢ်ဘၣ်. ဖဲလၢနီၢ်ဃါနၤဘၣ်တူၢ်တၢ်အဆၢကတီၢ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲန့ၣ်လီၤ. ဒီးပမ့ၢ်ကွၢ်က့ၤလၢဆူမဲာ်ညါတစဲးန့ၣ် ပကထံၣ်တၢ်မနုၤလဲၣ်န့ၣ်, ဖဲလၢနီၢ်ဃါနၤတဲလၢ ယဖိဆံးအိၣ်ခါန့ၣ် တလဲၤထီၣ်ဘါယွၤဘၣ်, ယဖိမ့ၢ်ပှၢ်အနုာ်မး ယကလဲၤထီၣ်, ယဖိဝဲန့ၣ်မ့ၢ်အိၣ်ဖျဲၣ်န့ၣ် ယကလုၢ်ထီၣ်လၢကစၢ်ယွၤ, ပတနၢ်ဟူဘၣ်လၢစီၤအ့လကါနၤ တြီတၢ်နီတဘီဘၣ်. နီၢ်ဃါနၤအဲၣ်ဒိးမၤတၢ်လၢဖိတဂၤအဂီၢ်ဒ်လဲၣ်ဒ်လဲၣ်, မ့ၢ်တၢ်အဂ့ၤခဲလၢာ်န့ၣ် စီၤအ့လကါနၤတတြီဘၣ်, စီၤအ့လကါနၤလၢတၢ်အဲၣ်ဘၣ်နီၢ်ဃါနၤအဃိဒီး ဟ့ၣ်ဂံၢ်ဟ့ၣ်ဘါဝဲဆီၣ်ထွဲဝဲလၢတၢ်လီၢ်ခံခဲလၢာ်လီၤ. အဝဲန့ၣ်ပထံၣ်ဘၣ်လၢပှၤခံဂၤအံၤန့ၣ် ဟီၣ်ခိၣ်ကလံၤမုၢ်ဆူၣ်ဝဲ, တၢ်ကီတၢ်ခဲအိၣ်ဝဲ, တၢ်တဘၣ်လီၢ်ဘၣ်စးအိၣ်ဝဲ, တၢ်တလၢတပှဲၤတၢ်ဂံၢ်စၢ်ဘါစၢ် လၢဟံၣ်ပူၤသ့ၣ်တဖၣ်အိၣ်ဝဲဘၣ်ဆၣ်ဒီး အဲၣ်လီၤအသးလီၤ. ပာ်ဖျါတၢ်အဲၣ်လၢတဂၤဒီးတဂၤအဘၢၣ်စၢၤလီၤ. တၢ်သၢမံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် တီဒီးအတၢ်အၢၣ်လီၤ ဖဲယွၤမၤပှဲၤအတၢ်လိၤ, တီဒီးအတၢ်အၢၣ်လီၤ ဖဲယွၤမၤပှဲၤအတၢ်လိၤ. ပမ့ၢ်ကွၢ်က့ၤနီၢ်ဒီမါဝၤခံဂၤအံၤန့ၣ် အတၢ်လိၣ်တဒ်သိးသိးလီၤအသး. နီၢ်ဃါနၤန့ၣ် သးလီဝဲဒၣ်လၢကဒိးန့ၢ်ဘၣ်ဖိခွါဖိတဂၤ, အဝဲအံၤန့ၣ်မ့ၢ်နီၢ်ဃါနၤအတၢ်လိၣ်. မ့မ့ၢ်စီၤအ့လကါနၤန့ၣ် တလိၣ်ဘၣ်, ဖိခွါတလိၣ်ဘၣ်, ယဂ့ၤန့ၣ်ဖိခွါဆံဆၢဂၤ အဝဲသ့ၣ်အတၢ်လိၣ်တဒ်သိးဘၣ်. အဝဲတၢ်လိၣ်န့ၣ်တၢ်မနုၤလဲၣ်. အဝဲတၢ်လိၣ်န့ၣ်မ့ၢ်ဝဲဒၣ် နီၢ်ဃၤနၤကသးခု, နီၢ်ဃၤနၤသုတဟီၣ်လၢၤတဂ့ၤ, နီၢ်ဃၤနၤကသးခုအမဲာ်သုတလီၤသပှၢ်လၢၤတဂ့ၤ, နီၢ်ဃၤနၤကသူၣ်ဖှံသးညီလၢတၢ်အိၣ်မူတၢ်လဲၤခီဖျိပူၤ, ဖိမ့ၢ်တအိၣ်ဘၣ်ဆၣ်မ့ၢ်သးဖှံန့ၣ်ဝံၤလီၤ. အဝဲစီၤအ့လကၤနၤအတၢ်လိၣ်ဘၣ်. အဝဲသ့ၣ်ခံဂၤအတၢ်လိၣ်ဘၣ်. တဒ်သိးသိးဘၣ်. ဘၣ်ဆၣ်ဒီးမုၢ်တနံၤဖဲလၢ နီၢ်ဃၤနၤအဝဲ ဆံဆၢဖိခွါတဂၤန့ၣ် နီၢ်ဃၤနၤသးခု, စီၤအ့လကၤနၤသးခု. ဘၣ်မနုၤလဲၣ်ဆိုတော့ နီၢ်ဃၤနၤအမဲာ်နံၤကမှံန့ၣ် စီၤအ့လကၤနၤအဝဲအသးမံလီၤ. မါတဂၤမ့ၢ်တဟီၣ်လၢၤ မါတဂၤမ့ၢ်အမဲာ်မ့ၢ်နံၤကမှံန့ၣ် မ့ၢ်တၢ်သးခု မ့ၢ်တၢ်မုၢ်လၢ်လၢပှဲၤလၢ စီၤအ့လကၤနၤအဂီၢ်န့ၣ်လီၤ. ပမ့ၢ်ကွၢ်လၢလံာ် 1 ၡမူၤအ့လး 1:24 န့ၣ် ပကထံၣ်တၢ်မနုၤလဲၣ်ဆိုတော့ ဖဲလၢ စီၤၡမူၤအ့လးဖိ ဖှၤအနုၢ်ဝံၤန့ၣ် အမိၢ်ဒီးအပၢ်ခံဂၤန့ၣ် စိာ်ထီၣ်အီၤ, စိာ်ဃုာ်ဒီးဂီၤဖံးဖါသၢဒု ကိၣ်ကမူၣ်တအ့ဖး စပံးထံ အထၢၣ်တၢ်ဖံးတဖျၢၣ် ဟဲစိာ်ဝဲဆူၡံလိၤလၢကလုၢ်တၢ်ပာ်တၢ်အဂီၢ်လီၤ. အဝဲန့ၣ်မၤဝဲ အထီတုာ် စိၤဆၢကတီၢ်ဖဲန့ၣ် ဂီၤဖံးဖါ, တၢ်လုၢ်လၢဂီၤဖံးဖါန့ၣ် မ့ၢ်တၢ်လုၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်လီၤ. အဃိဒီးန့ၣ် ပကထံၣ်ဘၣ်လၢနီၢ်ဒီမါဝၤခံဂၤအံၤန့ၣ် အတၢ်လိၣ်ဘၣ်မ့ၢ်တဒ်သိးသိးလီၤအသးဘၣ်ဆၣ်သနာ်က့ဒီး ဖဲလၢမါတဂၤအတၢ်လိၣ်ဘၣ်လၢပှဲၤဒီးဝၤတဂၤသးမံအဆၢကတီၢ်န့ၣ် အတၢ်အၢၣ်လီၤလၢအမ့ၢ်ဖိခွါဖိအံၤ ယကပာ်လၢတၢ်လုၢ်ဟံၣ်လီၤ, ယကပာ်လၢပဖုစီၤအ့လံလီၤ, ယကလုၢ်ထီၣ်လၢကစၢ်ယွၤလီၤန့ၣ် မၤလၢပှဲၤဝဲခံဂၤစလၢာ် ပာ်တ့ၢ်ဝဲဒၣ်အဖိခွါဖိ ဒီးဟဲက့ၤဝဲဒၣ်န့ၣ်လီၤ. အဝဲန့ၣ် အဝဲသ့ၣ်တီဒီးတၢ်အၢၣ်လီၤ မၤလၢပှဲၤအတၢ်အၢၣ်လီၤလၢယွၤအဂ့ၢ်န့ၣ်လီၤ. အဃိဒီးန့ၣ် တနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်စံးအီၤ ပှၤလၢဂုာ်ဟံးန့ၢ် ခွဲးယာ်ဂ့ၤလၢယွၤဟ့ၣ်ပှၤ ဒီးကျဲးစၢးမၤသပှၢ်လီၤ. စီၤအ့လကၤနၤအဟံၣ်ဒူၣ်ဃီထၢ တၢ်ခွဲးတၢ်ယာ်ဟဲလၢတၢ်ကီတၢ်ခဲ တၢ်မဲာ်ထံမဲာ်နိ ကလံၤမုၢ်ဆူၣ်ပူၤလီၤ. ဘၣ်ဆၣ်ဒီးနီၢ်ဒီမါဝၤခံဂၤ သ့သ့ဘၣ်ဘၣ်ဂုာ်ဟံးန့ၢ်ဝဲအဂ့ၤကတၢၢ်လီၤ. တူၢ်ဘၣ်တၢ်နးနးကျံၤကျံၤဘၣ်ဆၣ်ဒီး အိၣ်မူပာ်ဖျါဝဲအဂ့ၤကတၢၢ်, အိၣ်ဒီးတၢ်ထုကဖၣ်သပှၢ်ပှၢ် အဲၣ်လီၤအသး, အဲၣ်လီၤကွံလိာ်အသး နၢ်ပၢၢ်လိာ်အသး, ဒီးမၤပှဲၤစ့ၢ်ကီး အတၢ်အၢၣ်လီၤဖဲလၢကစၢ်ယွၤ မၤလၢပှဲၤအဝဲသ့ၣ်အတၢ်လိၣ်န့ၣ်လီၤ. အဃိဒီး ခရံာ်ဖိဟံၣ်ဖိဃီဖိလၢအဂံၢ်ဆူၣ်ဘါဆူၣ်တဒူၣ်အံၤန့ၣ် တမ့ၢ်ခရံာ်ဖိဟံၣ်ဒူၣ်ဃီထၢလၢ လဲၤခီဖျိဘၣ်သးသမူမုာ်မုာ်ခုၣ်ခုၣ်ဘၣ်, ဘၣ်လဲၤခီဖျိတၢ်ကီတၢ်ခဲအါမးလီၤ, တူၢ်ဘၣ်တၢ်အကလုာ်ကလုာ်လီၤ. အဃိဒီးန့ၣ် လၢအဝဲသ့ၣ်အတၢ်လဲၤခီဖျိအပူၤအံၤ မၤလၢပှဲၤအတၢ်အၢၣ်လီၤကစၢ်ယွၤ အိၣ်မူအဂ့ၤကတၢၢ်အဃိန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ဒိးန့ၢ်ဘၣ်တၢ်ဆိၣ်ဂ့ၤခံခါ လၢလံာ်စီဆှံယဲၢ်ထီၣ်န့ၢ်ပှၤ တၢ်တခါန့ၣ် အဝဲသ့ၣ်ဒိးန့ၢ်ဘၣ်ဖိခွါဖိလၢအနၢ်လိၤ, စီၤၡမူၤအ့လးအနၢ်လိၤအါတံၢ်လီၤ. အဝဲလဲၤအိၣ်လၢတၢ်လုၢ်ဟံၣ်န့ၣ် ဘၣ်အိၣ်ဒီးပှၤလၢအနာ်က့ၢ်သ့ၣ်တဖၣ်လီၤ. ဘၣ်အိၣ်ဒီးဖုစီၤအ့လံအဖိခွါလၢအနာ်က့ၢ်သ့ၣ်တဖၣ်လီၤ. ဘၣ်ဆၣ်ဒီး စီၤၡမူၤအ့လးဟံးန့ၢ်တၢ်အဒိလၢအဂ့ၤလီၤ. အိၣ်မူဝဲအဂ့ၤကတၢၢ်လီၤ. လံာ်စီဆှံပာ်ဖျါလၢ အဝဲဒိၣ်ထီၣ်ဂ့ၤဝဲလၢယွၤဒီးပှၤကညီမဲာ်ညါလီၤ. တၢ်ဆိၣ်ဂ့ၤခံခါတခါန့ၣ်မ့ၢ်တၢ်မနုၤလဲၣ်န့ၣ်, တၢ်လၢနီၢ်ဒီမါဝၤခံဂၤတဃ့ဒီးကစၢ်ယွၤဟ့ၣ်အီၤန့ၣ် မ့ၢ်ဝဲဒၣ် ဖဲလၢအဝဲသ့ၣ်လဲၤထံၣ်လီၤအဖိခွါတနံၣ်ဘၣ်တနံၣ်, မိၢ်တဂၤဆးန့ၢ်အဖိခွါ ဆ့ကၤဖိသ့ၣ်တဖၣ် ဆ့အ့ဖိသ့ၣ်တဖၣ် လဲၤဆှၢန့ၢ်ဝဲဆၢကတီၢ်န့ၣ် စီၤအ့လံဆိၣ်ဂ့ၤအီၤ, စီၤအ့လံဆိၣ်ဂ့ၤအီၤဒ်လဲၣ်န့ၣ်, မ်ယွၤဟ့ၣ်လီၤနချ့နသးလၢပိာ်မုၣ်အံၤ လၢတၢ်လိၣ်လၢနဒုးလိၣ်ယွၤအဃိတက့ၢ်. အဝဲန့ၣ် တၢ်ဆိၣ်ဂ့ၤလၢအဝဲသ့ၣ်တဖၣ်တဃ့ဝဲန့ၣ် ဒိးန့ၢ်ဘၣ်ဝဲလၢခံန့ၣ် မၤန့ၢ်ဝဲဘၣ်ဝဲဒၣ်အဖိခွါခံဂၤ ဒီးအဖိမုၣ်ခံဂၤလီၤ. အဝဲန့ၣ်တဃ့အါထီၣ်ဝဲလၢၤဘၣ်, ဘၣ်ဆၣ်ဒီး ကစၢ်ယွၤဟ့ၣ်အီၤလီၤ. ပမ့ၢ်ကွၢ်လၢခံကတၢၢ်, ပမ့ၢ်ကွၢ်က့ၤလၢလံာ် 1 ၡမူၤအ့လး အတၢ်ကစီၣ်အကံၢ်အလဲန့ၣ် မ့ၢ်ဝဲဒၣ် တၢ်သးတီဒီးယွၤန့ၣ် ဟဲစိာ်တၢ်မၤနၢၤလီၤ. ဘၣ်ဆၣ်ဒီး တၢ်တစူၢ်တၢ်အကလုၢ်န့ၣ် ဟဲစိာ်တၢ်နးတၢ်ဖှီၣ်လီၤ. အဝဲအံၤန့ၣ် မ့ၢ်လံာ် 1 ၡမူၤအ့လး အတၢ်ကစီၣ်အကံၢ်အလဲန့ၣ်လီၤ. ပဝဲခရံာ်ဖိဟံၣ်ဒူၣ်ဃီထၢ ကိးဒူၣ်ဒဲးလီၤ. လၢတနံၤအံၤဒီးဆူညါ ဟီၣ်ခိၣ်အတၢ်ကီတၢ်ခဲကိးအါမးလီၤ. တၢ်ခွဲးတၢ်ယာ်ကဟဲဝဲလၢတၢ်ကီတၢ်ခဲပူၤ, ကဝဲဒၣ်အါမးလီၤ. ဘၣ်ဆၣ်ဒီးဒ်ပတၢ်တိာ်ထူဟ့ၣ်ဂံၢ်ဘါပှၤအသိး, ပကဘၣ်ဂုာ်ဟံးန့ၢ် တၢ်ခွဲးတၢ်ယာ်အဂ့ၤလၢကစၢ်ယွၤဟ့ၣ်ပှၤအံၤ, ဒီးဂုာ်ကျဲးစၢးမၤအီၤသပှၢ်, ဒီးကဲထီၣ်ခရံာ်ဖိအံၤဒူၣ်ဃီထၢလၢအဂံၢ်ဆူၣ်ဘါဆူၣ်ကိးဒူၣ်ဒဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဒဲးတက့ၢ်. တၢ်ဘျုး